ဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးခဝံစၢၤတၢ်တိာ်ထူ လၢစံးဘၣ်ပှၤဟံးန့ၢ်မူဒါ ဒီးဂဲၤလိာ်အါထီၣ် အဝဲအဆၢဒိၣ် 3 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နသိၣ်လိပှၤလၢတၢ်အါမံၤ, နဂံၢ်ဘါပှၤလၢတၢ်အါမံၤ, ခီဖျိခဝံစၢၤတၢ်တိာ်ထူ, ကီၢ်တၢ်တိာ်ထူ, တၢ်အိၣ်ဖှိၣ်တဖၣ်တၢ်တိာ်ထူ, ဒီးပဝဲတဂၤဘၣ်တဂၤအတၢ်တိာ်ထူလၢပကအိၣ်မူအီၤအဂီၢ်, လၢကဟ့ၣ်ဂံၢ်ဟ့ၣ်ဘါပှၤလီၤ. ဒီးတနံၤညါအံၤန့ၣ် ပကမၤလိသကိး ခဝံစၢၤတၢ်တိာ်ထူ ဟံးန့ၢ်မူဒါဒီးဂဲၤလိာ်အါထီၣ် လၢအဆၢဒိၣ် 3 လီၤ. ကစၢ်ယွၤကွၢ်လီၤပှၤ ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 2024 နံၣ် အဝဲအံၤန့ၣ် လၢယၤတဂၤအဂီၢ်န့ၣ်လီၤ. အဝဲန့ၣ်တၢ်တိာ်ထူလၢယပာ်လီၤအီၤန့ၣ်မ့ၢ်ဝဲဒၣ် The Spirit of the Lord is upon me လီၤ. ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ ယွၤဖှူယၤ, အဝဲန့ၣ်မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အတၢ်ကတိၤလီၤ. အဃိသတးန့ၣ်ဒီး ပအိၣ်ဒီးပတၢ်တိာ်ထူ ခဝံစၢၤဒီတဖုညါအတၢ်တိာ်ထူလၢအမ့ၢ်ဝဲဒၣ် ဟံးန့ၢ်မူဒါ ဒီးဂဲၤလိာ်အါထီၣ်, ဒီးအဆၢဒိၣ် 3 အပူၤဝဲန့ၣ် ယပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ကတီၤနသးကိးကပၤ ဒ်ကဟံးထီၣ်နတၢ်မၤ. ပကဟံးန့ၢ်မူဒါဒီးပကဂဲၤလိာ်အါထီၣ်ဝဲအံၤန့ၣ်န့ၣ် ပဘၣ်အိၣ်ကတဲာ်ကတီၤပသးလၢတၢ်ကိးကပၤဒဲးလီၤ. ပကမၤကစၢ်ယွၤအတၢ်မၤအပူၤန့ၣ်ဒီး ပတထီၣ်လံာ်စီဆှံကၠိဒီးပအိၣ်တသ့အီၤဘၣ်. လၢတၢ်န့ၣ်အဃိသတးဒီး ဖဲ 1973 နံၣ်န့ၣ် ယဘၣ်ဟဲလီၤလံာ်စီဆှံကၠိ အခီပညီလၢယဖျိဒၣ် B list လီၤ. ဘၣ်ဆၣ်က့န့ၣ်ဒီးတဆီတဆီဒ်ဒီး ဘၣ်ကျဲးစၢးဟံးန့ၢ်မူဒါ လၢတၢ်မၤလိမၤဒိး ဒီးလၢ 1979 အံၤန့ၣ် ယထီၣ်က့ၤ BD အဝဲအံၤန့ၣ် လၢဖုသၣ်ဖၠူၣ်အတၢ်မၤစၢၤ ဒီး 1990 ဒီးပကဟံးန့ၢ်မူဒါ အါထီၣ်အဂီၢ်န့ၣ် ပလဲၤမၤလိဘၣ်တၢ်လၢထံဂၤကီၢ်ဂၤ, ခီဖျိယဝဲၢ်ယဝဲၢ်မုၢ်ဆဲန့ၣ်န့ၣ် အတၢ် အခီပညီန့ၣ် sponsor န့ၣ်လီၤ. ယၤဒီးအဝဲအံၤဒီး 1990 လါ February 15 သီ ဒီး 94 နံၣ် အဝဲ 95 နံၣ် 6 နံၣ်ဒီး ယဟဲက့ၤလီၤ. ဒီးပဟံးန့ၢ်မူဒါဒီးပဂဲၤလိာ်အါထီၣ်လီၤ. အဃိသတးန့ၣ်ဒီး ပဘၣ်ကတဲာ်ကတီၤပသး လၢပကဟံးန့ၢ်မူဒါ ဒီးပကဂဲၤလိာ်အါထီၣ်အဂီၢ်အံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် ဘျုးဖှိၣ်ကတီၤန့ၢ်ပှၤယွၤ, ဒုးယံာ်အၢဒဲးဘးဒီးပှၤလီၤ. ပကဟံးန့ၢ်မူဒါဒီးဂဲၤလိာ်အါထီၣ်အဂီၢ်န့ၣ်န့ၣ် ပှၤလၢအကတဲာ်ကတီၤဆိပာ်တၢ်လၢပဂီၢ်န့ၣ် အိၣ်ဒၣ်ကစၢ်ယွၤလီၤ. အဃိသတးလံာ်စံးထီၣ်ပတြၢၤ အယုၢ် 103 အဆၢဖိ 1 ပလၢ 14 န့ၣ် စံးဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကဲယတၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. မ့ၢ်ပှၤလၢအပျၢ်နတၢ်သူၣ်တၢ်ကမၣ်ခဲလၢာ်, မၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပကဟံးန့ၢ်မူဒါဒီးပကဂဲၤလိာ်အါထီၣ်န့ၣ်န့ၣ် ကစၢ်ယွၤန့ၣ်ကတဲာ်ကတီၤက့ၤပှၤ, ဒ်သိးပဂံၢ်ပဘါကဆူၣ်ထီၣ်, နဖိသၣ်ခွါထီၣ်က့ၤကဒီး ဒ်လံာ်ဧိၤတြၤဧိၤအသိး, နမ့ၢ်တသးဆူၣ်, နမ့ၢ်တသးဒူ, နမ့ၢ်တအိၣ်ဒီးတၢ်သူၣ်ဂဲၤသးဂဲၤ လၢကစၢ်ယွၤအဘျုးအဖှိၣ်လၢအကတဲာ်ကတီၤတၢ်လၢနဂီၢ်အဃိသတးန့ၣ်န့ၣ်ဒီး နဟံးန့ၢ်မူဒါဒီးနဂဲၤလိာ်အါထီၣ်တသ့ဘၣ်အံၤန့ၣ်လီၤ. တညီဘၣ်, တကဲဘၣ်, တထီၣ်ဘးဘၣ်အဃိသတးန့ၣ်န့ၣ်ဒီး ဒ်သိးဒီးပကဟံးန့ၢ်မူဒါဒီးဂဲၤလိာ်အါထီၣ်န့ၣ်န့ၣ် ဘျုးဖှိၣ်ကတီၤန့ၢ်ပှၤယွၤ, ဒုးယံာ်အၢဒဲးဘးဒီးပှၤလီၤ. အဝဲန့ၣ်ကစၢ်ယွၤ ကတဲာ်ကတီၤဆိတ့ၢ်ဃာ်ပှၤ လၢတၢ်အၢတၢ်သီသ့ၣ်တဖၣ် ကဒုးယံာ်ပှၤဒီးပကဖိသၣ်ခွါထီၣ်ကဒီး ဒ်လံာ်ဧိၤတြၤဧိၤအသိးဒီး ပကမၤကစၢ်ယွၤအတၢ်မၤအဂီၢ်အံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် ကတီၤပာ်စၢၤလၢပှဲၤဂီၢ် တၢ်လဲၤခီဖျိဘၣ်ဟ့ၣ်ထီၣ်, ဒ်သိးနကတီၤပာ်စၢၤနသး ကမ့ၢ်တၢ်လၢတၢ်ပှဲၤအဂီၢ်န့ၣ် တၢ်လဲၤခီဖျိယဲနဘၣ်ထံၣ်က့ၤ, နဘၣ်ဆိကမိၣ်က့ၤ အခီပညီန့ၣ်န့ၣ် ဒ်သိးဒီးစီၤဒၤဝံး အဝဲကဒုးတၢ်ဒီး စီၤကၤလံယါန့ၣ်န့ၣ် အဝဲန့ၣ်န့ၣ် အိၣ်ဒၣ်အတၢ်လဲၤခီဖျိလီၤ. စီၤစီလူးအံၤန့ၣ် ဒုးကၤထီၣ်အီၤလၢစီၤပၤအကူအသိးဒီးအစုကဝဲၤသ့ၣ်တဖၣ်, ဘၣ်ဆၣ်က့တၢ်ဝဲန့ၣ် တမ့ၢ်အတၢ်ဒၣ်ဝဲဘၣ်. ပတၢ်ဒၣ်ဝဲ ပတၢ်လဲၤခီဖျိဒၣ်ဝဲ အခီပညီန့ၣ် ပတၢ်မၤနၢၤဒၣ်ဝဲ ပတၢ်ဂံၢ်ဆူၣ်ဘါဆူၣ်ဒၣ်ဝဲ လၢကစၢ်ယွၤဒုးလဲၤခီဖျိပှၤစဲန့ၣ် အဝဲန့ၣ်န့ၣ် မ့ၢ်တၢ်လၢအကဟ့ၣ်ပှၤတၢ်မၤနၢၤလီၤ. အဃိသတးန့ၣ်ဒီး စီၤဒၤဝံးလဲၤဆူစီၤကၤလံယါအအိၣ်, ဒီးအဝဲတဲဘၣ်စီၤစီလူးလီၤ. အဝဲအံၤန့ၣ် ယမ့ၢ်ဒၣ်ပှၤကွၢ်သိလီၤ. ယမၤနၢၤခ့ယုၢ်တၢ်သူသ့ၣ်တဖၣ် ကစၢ်ယွၤအဘျုးအဖှိၣ် ဒုးမၤနၢၤယၤလီၤ. ယကလဲၤဒၣ်တၢ်လၢကစၢ်ယွၤအဂံၢ်အဘါလီၤ. ဒီးအဝဲဟံးန့ၢ်ဒၣ်လၢၢ်ဘျ့ဖိယဲၢ်ဖျၢၣ် ဒီးနီၣ်ဘျုးဖိ ဒီးအဝဲလဲၤဆူစီၤကၤလံယါဒီး အဝဲမၤနၢၤတၢ်န့ၣ်လီၤ. ကတီၤပာ်စၢၤလၢပှဲၤဂီၢ် တၢ်လဲၤခီဖျိ ဘၣ်ဟ့ၣ်ထီၣ်လီၤ. နလဲၤခီဖျိတၢ်ဒ်လဲၣ်, တၢ်ကီတၢ်ခဲအိၣ်ဒ်လဲၣ်, တၢ်မဲာ်ထံမဲာ်နိအိၣ်ဒ်လဲၣ်, တၢ်ကိၢ်တၢ်ဂီၤအိၣ်ဒ်လဲၣ်. အဝဲအံၤန့ၣ် တၢ်ဝဲဆၢန့ၣ်မ့ၢ်တၢ်လၢ ကစၢ်ယွၤကတဲာ်ကတီၤတံၢ်ဃာ်တၢ်လၢနဂီၢ် ဒ်သိးဒီးဆူညါ နကမၤနၢၤတၢ်အဂီၢ်လီၤ. နသးအတၢ်အိၣ်အသးဒ်လဲၣ်, နတၢ်ဆိကမိၣ် နတၢ်ကူၣ်ထီၣ်ဖးလီၤ ဒီးနတၢ်ဆၢဒိးန့ၢ်သ့ၣ်တဖၣ်အိၣ်ဒ်လဲၣ်, ဒ်ကစၢ်ယွၤကတဲာ်ကတီၤတံၢ်ဃာ်တၢ်ဝဲန့ၣ်န့ၣ် မ့ၢ်ဒၣ်လၢတၢ်နတၢ်မၤနၢၤအဂီၢ် လၢအိၣ်ကတဲာ်ကတီၤပာ်စၢၤတံၢ်ဃာ်အသး လၢနံၣ်ဧိၤလါဧိၤသ့ၣ်တဖၣ်အပူၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မၤနၢၤခိၣ်နၢ်တမ့ၢ်ဆံး တကတီၤသးနလီၤဘှံးလီၤ. အဃိသတးန့ၣ်န့ၣ်ဒီး လၢနကဟံးန့ၢ်မူဒါဒီးနကဂဲၤလိာ်အါထီၣ်အဂီၢ်န့ၣ်န့ၣ် တၢ်လၢတၢ်မၤနၢၤန့ၣ်န့ၣ် တမ့ၢ်တၢ်အဆံးဘၣ်. အဃိသတးန့ၣ်ဒီး နမ့ၢ်တကတီၤနသးအဃိသတးန့ၣ်ဒီး နလီၤဘှံးနဲဒၣ်အံၤန့ၣ်လီၤ. ဒီးသရၣ်ယူဒၤသၣ် ဟဲဆူကီၢ်ပယီၤညါပူၤသ့ၣ်ညါဝဲလီၤ. တၢ်မၤနၢၤဝဲန့ၣ် တမ့ၢ်တၢ်အဆံးဘၣ်. အဃိသတး အဝဲဘၣ်ကတဲာ်ကတီၤဘၣ်ဂဲၤလိာ်တၢ် လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဆူးတၢ်ဆါ တၢ်လီၤဘှံးလီၤတီၤ တၢ်ကီတၢ်ခဲခဲလၢာ်သ့ၣ်တဖၣ်အပူၤ နကရၤလီၤတၢ်သးခုကစီၣ်လၢထံတဘ့ၣ်ကီၢ်တဘ့ၣ်လၢအဘါခိၣ်ဧိၤဝၣ်ဧိၤ, အဝဲနမ့ၢ်ပှၤအကလုာ်ဂၤ ပှၤထံၣ်နၤအကလုာ်ကလုာ်မျိုးမျိုး ဘၣ်ဆၣ်က့န့ၣ်ဒီး အဝဲတၢ်မၤနၢၤန့ၣ် အိၣ်ပာ်လၢအဂီၢ်သ့ၣ်ညါဝဲအဃိသတးန့ၣ်ဒီး ကတီၤအသး ဒီးကျဲးစၢးဝဲ လၢတၢ်မၤနၢၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် တၢ်တၤခိၣ်နၢ်မ့ၢ်ဒိၣ်ဃိ ယွၤကတီၤန့ၢ်နဒိၣ်စိ. အခီပညီန့ၣ်န့ၣ် တၢ်လၢတၢ်မၤနၢၤန့ၣ်န့ၣ် တၢ်တၤ တၢ်လၢတၢ်မၤနၢၤအဂီၢ်န့ၣ် တၢ်တၤသ့ၣ်တဖၣ်အိၣ်ခိးဒံးဃာ်နၤလီၤ, ဒိၣ်လီၤ. အဝဲယွၤကတဲာ်ကတီၤနၤဒီး အဝဲန့ၣ် နမၤနၢၤတၢ်န့ၣ်လီၤ. အဃိသတးန့ၣ်ဒီး လံာ်မးသဲအဆၢဒိၣ် 25 န့ၣ် စံးဝဲဒၣ်လၢ ပှၤလၢအမၤတၢ် ခီပညီန့ၣ်န့ၣ် ပှၤလၢအဘၣ်ကီဘၣ်ခဲဘၣ်ဆူးဘၣ်ဆါ ကူတအိၣ်သိးတအိၣ် အိၣ်လၢဃိာ်ပူၤ အဝဲန့ၣ်န့ၣ် တၢ်တၤလၢပဂီၢ်သ့ၣ်တဖၣ်, အဃိသတးန့ၣ် တၢ်တၤဝဲဆၢန့ၣ် မုၢ်မဆါတနံၤအိၣ်ခိးဒံးဃာ်ပှၤခဲလၢာ်ခဲဆ့လီၤ. ထံကီၢ်တၢ်ကီတၢ်ခဲ တၢ်အီၣ်တၢ်အီတၢ်ကီတၢ်ခဲ တၢ်သးခုကစီၣ် နကရၤလီၤတၢ်ကီတၢ်ခဲ, မုၢ်မဆါတနံၤတၢ်ဃ့ၢ်မှံဟးဖျိးသ့ၣ်တဖၣ် ဖိလံၤသ့ၣ်တဖၣ် တၢ်ကီတၢ်ခဲ တၢ်မၤလိမၤဒိး တၢ်တၤလၢအအိၣ်ခိးပှၤယဲန့ၣ် အိၣ်ဒၣ်တနဲၣ်နဲၣ်လီၤ. ပဆိကမိၣ်သးလၢတၢ်ဆူးတၢ်ဆါမံၤပူၤဒီး အခီပညီန့ၣ်န့ၣ် တၢ်တၤတအိၣ်လၢ ဟဲထီၣ်လၢတၢ်ဒုးတၢ်ယၤ, တၢ်ဒုးတၢ်ယၤမံၤဝံၤဒီး အဝဲတၢ်တၤမနုၤကအိၣ်ဒ်လဲၣ်တဲတဘၣ်နီၤ. အဃိသတးန့ၣ်ဒီး နဘၣ်ပျဲကစၢ်ယွၤကတီၤဒံးဃာ်နၤ လၢနသူၣ်ဂ့ၢ်သးကျိၤ လၢနတၢ်ဆိကမိၣ်ဆိကမးသးအတၢ်ဂံၢ်တၢ်ဘါ, အဝဲန့ၣ်န့ၣ် ကစၢ်ယွၤမ့ၢ်ကတီၤဒံးဃာ်နၤန့ၣ်န့ၣ် အဝဲန့ၣ်န့ၣ် အဝဲန့ၣ်န့ၣ် နကဒိၣ်စိလီၤ. မုၣ်ကမဲတဂၤအဂီၢ် တၢ်ဖှီၣ်တၢ်ယာ်တၤတၢ်ဒီးအီၤဘၣ်ဆၣ် လၢတၢ်အဲၣ်ဘၣ်ယွၤအပူၤ တ့ၢ်လီၤတိၢ်ခံဘ့ၣ် လၢတၢ်လုၢ်ဟံၣ်အတၢ်မၤဘူၣ်အတလါအပူၤ, ဒီးကစၢ်ခရံာ်စံးဝဲဒၣ်လၢအဟ့ၣ်တၢ်အါန့ၢ်ပှၤထူးပှၤတီၤတဖၣ်လီၤ. ဒ်န့ၣ်အသိး ယွၤကတဲာ်ကတီၤပာ်စီၤဒၤဝံး လၢပှၤကွၢ်သိအနီၣ်ဘျုးတဆိ လၢၢ်ဘျ့ဖိယဲၢ်ဖျၢၣ်လၢကွၢ်ဆၢၣ်မဲာ်စီၤကၤလံယါအတၢ်တၤလၢအဒိၣ်ဝဲန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤအံၤ တၢ်တၤပှၤသ့ၣ်တဖၣ်အိၣ်ဝဲအါမး လၢတၢ်ဖံးတၢ်မၤအပူၤ, နကဘှီထီၣ်သရိာ်စိမိၤဒီးတၢ်ပှ့ၤထီၣ်တၢ်ကလံၤထီၣ်, နကဘှီထီၣ်သရိာ်စိမိၤဒီးအခီပညီန့ၣ် တၢ်တံာ်မုၢ်တံာ်တာ်သ့ၣ်တဖၣ်အိၣ်လၢနဂီၢ်, ဘုဃု တၢ်ပှ့ၤတၢ်ကလံၤ တၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စး ဘၣ်ဆၣ်သနာ်က့အီၤန့ၣ်ဒီး တၢ်တၤသ့ၣ်တဖၣ်အဖီခိၣ်န့ၣ် တုၤယွၤဟ့ၣ်နၤ, ယွၤကတီၤန့ၢ်နၤ, ယွၤဟ့ၣ်နၤ, အဝဲနမၤနၢၤတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, လၢပကဟံးန့ၢ်မူဒါဒီးဂဲၤလိာ်အါထီၣ်အဂီၢ်န့ၣ် ပဘၣ်ကတီၤပသး လၢတၢ်ကိးမံၤကိးကပၤဒဲး လၢသူၣ်ဂ့ၢ်သးကျိၤ, ဒီးလၢတၢ်ဖးလံာ်စီဆှံ, တၢ်တိၢ်န့ၢ်လံာ်စီဆှံ, တၢ်ဘူၣ်ထီၣ်ဘါယွၤ, တၢ်စံးထီၣ်ပတြၢၤကစၢ်ယွၤ, တၢ်အိၣ်ဒီးသူၣ်ဂ့ၤသးဝါလၢပပူၤဒၣ်ပဝဲ လၢပကမၤနၢၤတၢ်အဂီၢ်လီၤ. လၢတၢ်န့ၣ်အဃိသတးဒီးဟ့ၣ်ပှၤတၢ်ဂံၢ်တၢ်ဘါ, ကတဲာ်ကတီၤက့ၤပသး, ဒီးကတဲာ်ကတီၤက့ၤပတၢ်ဆိကမိၣ်ဆိကမး, တၢ်ခဲလၢာ်န့ၣ်ကမ့ၢ်ဒၣ်လၢ တၢ်ဟံးန့ၢ်မူဒါဒီးတၢ်ဂဲၤလိာ်အါထီၣ်လၢတၢ်မၤနၢၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.